တနံၤညါအံၤန့ၣ် ကဲဝဲဒၣ် မုၢ်လ့ၣ်ဧိၤ, တနံၤညါန့ၣ်ကဲဝဲမုၢ်လ့ၣ်ဧိၤ လၢမ့ၢ်ဝဲ Thursday လၢလါ March 12 သီ 2026 န့ၣ်, တၢ်တထံၣ်န့ၣ် မ့ၢ်ကလဲၤကွၢ်ပၠးက့ၤသုလၢပယီၤအတၢ်ကစီၣ်န့ၣ်, ဒီးလၢ Irrawaddy န့ၣ် ပာ်ဖျါဝဲဒၣ်လၢတၢ်ပယီၤပဒိၣ်န့ၣ် ပယီၤသူၣ်ထီၣ်ပဒိၣ်မ့ၢ်ဝံၤလီၤန့ၣ် ကဆီတလဲဝဲဒၣ်အတၢ်သိၣ်တၢ်သီ အ 2008 တၢ်ဘျၢခိၣ်သ့ၣ်န့ၣ် အတၢ်သိၣ်တၢ်သီန့ၣ် တနီၤမး တဲဝဲဒၣ်, အဒိဟ့ၣ်ဝဲဒိယဲသိးလၢတၢ်သိၣ်တၢ်သီ 2008 တၢ်ဘျၢခိၣ်သ့ၣ်လၢကိးဝဲဒၣ် Article 261 န့ၣ်, ကမၣ်လၢတၢ်လၢ Article 261 ဃီန့ၣ် ကီၢ်ခိၣ်န့ၣ် အိၣ်ဝဲဒီးအတၢ်စိတၢ်ကမီၤလၢကတီၣ်ထီၣ်ဝဲဒၣ် ကီၢ်စဲၣ်ခိၣ်မ့ၢ်ဂ့ၤ လၢကီၢ်ခီခိၣ်မ့ၢ်ဂ့ၤမးနီၤ, အိၣ်ဒီးတၢ်စိတၢ်ကမီၤလၢ ကတီၣ်ထီၣ်ဝဲဒၣ်, ဒီးတၢ်သ့ၣ်တဖၣ်န့ၣ်အီၤဒုန့ၣ် ဖျါလၢအဝဲ ကဆီတလဲဝဲအခီမီန့ၣ် ကီၢ်စဲၣ်ခိၣ်မ့ၢ်ဂ့ၤ ကီၢ်ခီခိၣ်န့ၣ် အကဘၣ်ဟဲဒၣ်လၢကမျၢၢ်ဒၣ်ဝဲ အတၢ်ဃုထၢလီၤမး, တဘၣ်မ့ၢ်လၢအဝဲဒၣ် ကီၢ်ခိၣ်ကဘၣ်တီၣ်ထီၣ်ဘၣ်မး, ဒီးတဲပှၤတၢ်အိၣ်သးန့ၣ် လဲၤယါန့ၣ်မး နၢ်ဒုးကဲထီၣ်တကဲထီၣ်ဒုးတဲဝဲဒုးတလီၤတံၢ်ဘၣ်မး, ဘၣ်ကိးကွၢ်ဒံး, အဂၤတခါတဂၤစ့ၢ်ကီးန့ၣ် အဂၤတခါဒီးစ့ၢ်ကီးန့ၣ် ဒုးတဲဝဲဒၣ်လၢကဆီတလဲဝဲတဘျုးခါညါမးလၢ ဖါတံၢ်မၠီလဲၤတၢ်အဝဲတဲပၠးဝဲပှိၢ်န့ၣ်ဒီး တဲစ့ၢ်ကီးလၢဘၣ်ဃးလၢအဝဲ NCA ဖဲ NCA ဆၢကတီၢ်န့ၣ် ဆၢကတီၢ်ဒုန့ၣ် တၢ်ထံၣ်လိာ်အိၣ်သကိးန့ၣ် တဲဝဲဒၣ်လၢ အတၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ် 43 ထံၣ် လၢကဆီတလဲဝဲဒၣ်မး ဘၣ်ဃးလၢ အဝဲဒၣ် NCA ကိးပူၤ, NCA ကိးပူၤန့ၣ် အဝဲကဆီတလဲဝဲဒၣ်တၢ် 14 ထံၣ်မး, တၢ် 43 ထံၣ်မးနီၤ, မ့ၢ်တၢ်ဂ့ၢ်မတၤလၢဒုးအတကွဲးဝဲဘၣ် လၢဆိကမိၣ်လၢအကျါန့ၣ် ကပာ်က့ၤဝဲဒၣ်ဒီး တၢ်ဘျၢသဲစးခိၣ်သ့ၣ်ဖဲန့ၣ်ကပာ်မးနီၤ, အဝဲန့ၣ်တခါမးနီၤ 43 ထံၣ်ကဆီတလဲဝဲ, ဒီးလၢအဂၤအီၤဒုန့ၣ် ကွဲးဝဲစ့ၢ်ကီးဝဲဒၣ်လၢ အခီမီန့ၣ် ဘၣ်ဃးလၢ တၢ်သိၣ်တၢ်သီ ပှၤလၢကိးဝဲဒၣ်လၢ lawmaker ပှၤလၢအကွဲးတၢ်သိၣ်တၢ်သီသ့ၣ်တဖၣ်န့ၣ် လၢဘၣ်ဃးလၢ Article 59 F န့ၣ် တဲဝဲဒၣ် လၢတၢ်တဟ့ၣ်ဝဲဒၣ် အောင်ဆန်းစုကြည် လၢအပူၤကွံာ်န့ၣ် အောင်ဆန်းစုကြည် န့ၣ် ခီဖျိလၢအဝၤန့ၣ် ကဲဝဲဒၣ် ပှၤထံဂၤကီၢ်ဂၤအဃိန့ၣ်ဒီး တၢ်တဟ့ၣ်အီၤလၢကကဲထီၣ်ကီၢ်ခိၣ်ဘၣ်ဒီး တၢ်တထံၣ်န့ၣ်အီၤဒုန့ၣ် ဖျါလၢကဆီတလဲဝဲက့ၤ ခီမီန့ၣ် ခီမီမ့ၢ်ဆီတလဲဒီး ခီမီန့ၣ် ပှၤတဂၤဂ့ၤတဂၤလၢမ့ၢ်အိၣ်ဖျဲၣ်ထီၣ်လၢ ကီၢ်ပယီၤပူၤန့ၣ်ဒုး အဝဲကဲကီၢ်ခိၣ်သ့လီၤမးန့ၣ်မး, ခီမီန့ၣ် မ့မ့ၢ်တၢ် မ့မ့ၢ်လၢတၢ်အိၣ်ဖျဲၣ်ထီၣ်တခါန့ၣ် ကဘၣ်မ့ၢ်ပှၤတဂၤလၢအိၣ်ဖျဲၣ်ထီၣ်လၢကီၢ်ပယီၤကဘၣ်ကဲကီၢ်ခိၣ်သ့မး, တၢ်တခါန့ၣ်ဒုး အဝဲတဆီတလဲဘၣ် နာ်က့ဒုး ခီမီနမ့ၢ်အိၣ်ဖျဲၣ်ထီၣ်လၢကီၢ်ပယီၤပူၤ ဘၣ်ဆၣ်သနာ်က့ဒီး နမ့ၢ်အိၣ်ဖျဲၣ်လၢကီၢ်ပယီၤဒီး နမ့ၢ်န့ၢ်ဝဲဒၣ် နဝၤဂ့ၤ နမါဂ့ၤဒီး လၢပှၤထံဂၤကီၢ်ဂၤန့ၣ် နကဲကီၢ်ခိၣ်သ့လီၤန့ၣ် တၢ်တခါန့ၣ် ဖျါလၢအဝဲ ကဘှီဝဲဒၣ်မး ကဆီတလဲဝဲဒၣ် အဝဲဒၣ်ဒုးမ့ၢ်ဧါတမ့ၢ်ဧါဒုး ပတဲတဘၣ်ဘၣ် ပကဘၣ်ခိးကွၢ်ဂ့ၤမးနီၤ တၢ်တခါန့ၣ် ပှၤလၢအမၤဝဲဒၣ်ပယီၤထံရူၢ်ကီၢ်သဲးသ့ၣ်တဖၣ်မးနီၤ, ဒီးလၢအဂၤတခါအီၤဒုန့ၣ် တဲစ့ၢ်ကီးလၢဘၣ်ဃးလၢ တၢ်အိၣ်ဖှိၣ်အပူၤလၢ ဘျီၣ်ဒိၣ်ပူၤန့ၣ် ဘၣ်ဃးလၢ ပယီၤသုးအိၣ်ဝဲဒၣ်အမျးကယၤ ဆံးလဲၣ် အမျး 20 ဧါ 30 ဧါတခါန့ၣ်အီၤဒုန့ၣ် ဖျါလၢကဆီတလဲဝဲယၤန့ၣ် တန့ၢ်ဧါတန့ၢ်ဧါဒုး ပတဲတဘၣ်ဘၣ် နာ်က့လၢ ခဲလၢာ်ကၠီပျီအီၤဒုန့ၣ် လၢကီၢ်ပယီၤအီၤဒုန့ၣ် တၢ်အိၣ်ဖှိၣ်လၢဘျီၣ်ဒိၣ်ဖးဒိၣ်ပူၤအီၤဒုန့ၣ် ပှၤအိၣ်ဝဲဒၣ် ပှၤအိၣ်ဝဲဒၣ်ခဲကၠီန့ၣ် 400 ဘျဲၣ်မးနီၤ 400 ကွဲးလီၤဖဲဖဲန့ၣ် 400 436 ဂၤမးနီၤ, ဒီးလၢနကဆီတလဲဝဲတၢ်ဘျၢသဲစး ခိၣ်သ့ၣ်တခါခါအီၤဒုန့ၣ် လိၣ်ဘၣ်ဝဲဒၣ်ပှၤကညီန့ၣ် ကိးဝဲဒၣ်လၢ အဘၣ်ကဘၣ်န့ၢ်ဝဲဒၣ် 75% မး ခီမီ 75 မျးကယၤန့ၣ် ကဘၣ်တူၢ်လိာ်ဝဲတၢ်ဆီတလဲမးနီၤ, ခီမီ နမ့ၢ်တန့ၢ်ဝဲဒၣ် 75 မျးကယၤ တၢ်ဆီတလဲအိၣ်တသ့ဘၣ်မး အဝဲန့ၣ်လၢကွဲးဝဲဒၣ်မး အဝဲန့ၣ်ဘၣ်ဃးလၢပယီၤထံရူၢ်ကီၢ်သဲး ဒီးလၢပယီၤကမၤဒီး ပယီၤဒုဒီးတဲဒၣ်ကသူၣ်ထီၣ်ပဒိၣ် ကမၤဝဲပဒိၣ်လၢ ခီမီပဒိၣ်လၢကမျၢၢ်တၢ်ဃုထၢအီၤဒုန့ၣ် မၤတၢ်ဃုထၢအီၤဒုမၤဝံၤလံအဃိန့ၣ် တဲဝဲကစးထီၣ်ဝဲလၢလါ March လါ April န့ၣ် ဆိကမိၣ်လၢကကဲထီၣ်အဃိန့ၣ်ဒီး လါ March ခါထီၣ်တဝာ်ဘျဲၣ်လံ ထီၣ်တဝာ်ကအိၣ်လီၤမး အဃိန့ၣ် ယတထံၣ်လၢပဒိၣ်ဒီးပၢၢ်ထီၣ်ဒံးဘၣ် အဃိန့ၣ်ဒီး ပဘၣ်ခိးကွၢ်ကဒီး အဝဲဒၣ်လၢပှၤတနီၤတဲဝဲဒၣ်တၢ်ဆီတလဲတအိၣ်ဘၣ် ဘၣ်ဃးလၢတၢ်ဘျၢသဲစးခိၣ်သ့ၣ်န့ၣ် ခီမီတၢ်ပဲာ်ထံနီၤဖးအိၣ်ကန့ၣ်မး ခံခါတခါဒ်န့ၣ် ပကလဲၤကွၢ်ကဒီးလၢပယီၤကီၢ်နီၤ ပယီၤခဲအံၤဒ်ပယီၤလၢပၢတၢ်ပြးန့ၣ် ခဲအံၤန့ၣ် ပယီၤန့ၣ် စးထီၣ်သူက့ၤဝဲဒၣ်လၢ စးထီၣ်သူဝဲတၢ်ကတိၤလၢ federal န့ၣ် အါထီၣ်လံမး ကိးလၢ federation န့ၣ် အါထီၣ်ကွ့ၢ်ကွ့ၢ်လီၤ. မ့ၢ်လၢခီဖျိလၢပှၤကိးပသူထီၣ်လၢ federal အဃိန့ၣ်ဒီး အဝဲမၤဝဲဒၣ်လၢ အကစၢ် federation ကိးဝဲဒၣ် federation ဒီး လၢတနံၣ်ညါအံၤန့ၣ် အဝဲပာ်ဖျါထီၣ်ဝဲလၢမုၢ်ဂၤတနံၣ်န့ၣ် ဘၣ်ဃးလၢပယီၤန့ၣ် ဆါဝဲဒၣ် ဘုသးဆူထံဂၤကီၢ်ဂၤန့ၣ် အတၢ်န့ၣ် ခံကကွဲၢ်ဘျဲၣ်မးနီၤ. တဲဝဲဒၣ်လၢအဆါဘုသးန့ၣ် အါန့ၢ်ဒံးမုၢ်တနံၣ်န့ၣ် တၢ်ဟးထီၣ်မးနီၤ. အဝဲန့ၣ်ဘုသးသ့ၣ်တဖၣ်တၢ်ဟးထီၣ်န့ၣ် အါန့ၢ်မုၢ်တနံၣ်ဒံး အဝဲန့ၣ်တခါ ဘၣ်ဃးလၢဘုသးတၢ်ဂ့ၢ်ဝဲန့ၣ် ဒီးအဂၤတမံၤဟီဒ်န့ၣ် ဖ ဖဲန့ၣ် ပာ်ဖျါစ့ၢ်ကီးဝဲဒၣ်တနံၤညါမးနီၤ လါမး 12 သီ လါ February လါမး 12 သီန့ၣ် ပာ်ဖျါလၢယိၤဒီးပယီၤနာ်က့န့ၣ် တၢ်ရ့လိာ်န့ၣ် မၤဝဲတၢ်ထံၣ်လိာ်အိၣ်တကိးဖဲန့ၣ် တၢ်ထံၣ်လိာ်အိၣ်တကိး အဝဲဒၣ်တၢ်ထံၣ်လိာ်အိၣ်တကိးမးနီၤ တၢ်ထံၣ်လိာ်အိၣ်တကိးဒီးယိၤလၢမၤဃံးထီၣ်ဝဲဒၣ် အတၢ်ရ့လိာ်မးနီၤ တၢ်ရ့လိာ်ဒီးယိၤ ဒီး ကီၢ်ခံဘ့ၣ်ဘၢၣ်စၢၤဒုး ဒုးအိၣ်ထီၣ်ဝဲတၢ်ရ့လိာ်ဒီး ခီမီလၢတၢ်မၤသကိးတၢ်မး တဲဝဲဒၣ်လၢလီၤဆီဒၣ်တၢ်အိၣ်ဆူၣ်အိၣ်ချ့မး health benefit အဝဲတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤမးနီၤ အန့ၣ်လၢကီၢ်ခံဘ့ၣ်ဘၢၣ်စၢၤဒုး အဝဲတၢ်ရ့တုၤတကိးတၢ်ထံၣ်လိာ်အါထီၣ်ဖဲန့ၣ်မးနီၤ ဒီးဒီဒူၣ်မးလၢလၢမုၢ်ကျိၤဝဲၤကွာ်မ့ၢ်ဂ့ၤ ဒီးဒီဒူၣ်မးခီမီန့ၣ် အဝဲပယီၤန့ၣ် ပယီၤအိၣ်လၢခူအိၣ်လၢဝ့ၢ်န့ၣ် အဝဲပၢဝဲဒၣ်ခဲလၢာ်အဃိန့ၣ်နီၤ တၢ်လၢအဲၣ်ဒိးမၤန့ၣ်မၤဝဲသ့လီၤမး တၢ်အိၣ်သးလဲၤ သးလဲၤဘျ့ဘျ့ဆှီဆှီလီၤမး မ့ၢ်တဲတိၤလၢလၢာ်န့ၣ်မးနီၤ အဃိန့ၣ်ဒီး ပကလဲၤကွၢ်လၢပယီၤဟီၣ်ခိၣ်ဂီၤတဘျီလီၤ ကွၢ်လၢပယီၤဟီၣ်ခိၣ်ဂီၤတဘျီ အဝဲဒၣ် ခဲခဲန့ၣ် သုမ့ၢ်နၢ်ဟူလၢပှၤဒုးတၢ်နာ်က့န့ၣ် ပှၤဒုးတၢ်ခဲန့ၣ် အိၣ်ဒၣ်တၢ်ဒုးတၢ်ယၤန့ၣ် အကဲထီၣ်တၢ်လၢယသိးလၢပူၤလီၤ ကဲထီၣ်တၢ်ဖဲ ထံဆၢကီၢ်ဆၢတစဲးတမှဲၤယါလၢကဆ့ၣ်နၤကဲထီၣ်ထံဆၢကီၢ်ဆၢ ပှၤကညီတၢ်ဒုးန့ၣ် တၢ်ဒုးကဲထီၣ်ဖဲ ဃူသူမှဲကျိကီၢ်ခိၣ်ဃိလိာ်ကျိကၢၢ်ထီၣ်ဖဲလီၤ. လၢခူပူၤဝ့ၢ်ပူၤလၢပယီၤပၢဘၣ်ဝဲဖးဒိၣ်ဖးထီ ဒ်သိးလၢဝ့ၢ်တကူၣ်သဲး ဒ်သိးလၢနေပြည်တော် တၢ်ဒုးတၢ်ယၤတကဲထီၣ်ဘၣ်. ဒ်သိးလၢ မါတလ့န့ၣ် ကအိၣ်တစဲးတမှဲၤ မါတလ့တစဲးတမှဲၤဘူးလၢ စကဲလ့တခီပၤမး ဖဲ မွဲလးဘူးဒီးဆ့မ့ၢ်ကိးနၤ ဒၣ်က့န့ၣ် ဝ့ၢ်ဒိၣ်ဝ့ၢ်ထီလၢအိၣ်ဒီးသုးမုၢ်သံၣ်ဘိလၢအဂ့ၤသ့ၣ်တဖၣ်န့ၣ် အဝဲဒၣ်ဒုးန့ၣ် တၢ်ဒုးတၢ်ယၤတကဲထီၣ်ဘၣ်. တၢ်ဒုးတၢ်ယၤတကဲထီၣ်ဘၣ်အဃိန့ၣ်ဒီး ခီမီန့ၣ် ခူဝ့ၢ်လၢအဒိၣ်ထီသ့ၣ်တဖၣ်န့ၣ် ခူဝ့ၢ်အဒိၣ်ထီသ့ၣ် ဝ့ၢ်န့ၣ် ဝ့ၢ်ကိးဖျၢၣ်န့ၣ် ဃၣ်ဃၣ်န့ၣ် ဒ်သိးမြစ်ကြီးနားသ့ၣ်တဖၣ်န့ၣ် အိၣ်ဒၣ်လၢပယီၤတၢ်ပၢတၢ်ပြးပှဲၤတုၤလီၤမး. ဒ်သိးလၢ အဝဲဒၣ်တၢ်လီၢ်ကီၢ်တီၤန့ၣ် အိၣ်လၢပယီၤသုးတၢ်စိတၢ်ကမီၤ အိၣ်ပှဲၤပှဲၤတုၤလီၤအဃိန့ၣ်ဒီး လၢခူလၢဝ့ၢ်န့ၣ် တၢ်ဘၣ်ဒိဘၣ်ထံးတအိၣ်ဒီးမ့ၢ် ပှၤလၢဘၣ်ဒိဆါကတၢၢ်န့ၣ် အိၣ်ဒၣ်ပှၤလၢအဒုးပယီၤအိၣ်လၢထံဆၢကီၢ်ဆၢဒူၣ်အံၤလီၤ. အဝဲန့ၣ်အီၤန့ၣ် ပဘၣ်နၢ်ပၢၢ်မး တၢ်ဒုးတၢ်ယၤန့ၣ် ကဲထီၣ်ဖဲထံဆၢကီၢ်ဆၢလီၤ လၢခူလၢဝ့ၢ်န့ၣ် လ့မ့ၢ်မီၤတကါ ကဘီယူၤယူၤထီၣ်ကၠီလီၤကိးနံၤဒဲးလီၤ. အတဘၣ်ဃိဘၣ်ဃးဘၣ်နီတမံၤဘၣ်. ခီမီန့ၣ် ပှၤမၤပှၤအီၣ်လီၤမး. အဃိန့ၣ် ပှၤလၢအဘၣ်ဒိဆါကတၢၢ်လၢပှၤအိၣ်လၢကစၢၢ်ကျါကလိကျါဒၣ်န့ၣ် လၢပှၤအဝဲဒၣ် အကွၢ်နၢ်လူၤတဲအီၤန့ၣ်လၢကလုာ်လီၤပှီၤပယီၤသုးဖဲန့ၣ် ကလဲၤဆီတလဲမနုၤန့ၣ်. အဃိန့ၣ်ဒီး ပမ့ၢ်ကွၢ်ဖဲဖဲအံၤဒ်န့ၣ် ပမ့ၢ်ကွၢ်လၢဟီၣ်ခိၣ်ဂီၤဖဲဖဲ အဝဲန့ၣ် နမ့ၢ်ကွၢ်လၢပယီၤကီၢ်န့ၣ် နကွၢ်ပယီၤကီၢ်အံၤ ခူဝ့ၢ်အိၣ်ဒီဒူၣ်ဒီထၢ တၢ်တဖျၢၣ်န့ၣ် အတပၢသးလၢ NUG နီတဖျၢၣ်ဘၣ် ဝ့ၢ်ဒူၣ် ပယီၤသုးပၢဝဲကီၢ်ဖျၢၣ်လီၤ ပယီၤပၢကီၢ်ဖျၢၣ်ဒဲးလီၤအံၤ. ဝ့ၢ်ဒီဒူၣ်ဒီထၢအိၣ်ဒီးတၢ်သူၣ်ထီၣ်လီၤဘီလီၤမုၢ် နကွၢ်လီၤကွၢ်အံၤ အယဲသိးဝ့ၢ်တကူၣ်အံၤန့ၣ် ပၢဘၣ်ပှဲၤထး အဝ့ၢ်တကူၣ်ခံလီၤလၢအံၤန့ၣ် အဃိန့ၣ် ပယီၤကီၢ်န့ၣ် ဆါဝဲဒၣ်ဘုသးဟးထီၣ်န့ၣ်ဝဲမး တၢ်ပၢ်အံၤစံၣ်လဲလဲလီၤတဒ်အံၤ စံၣ်လဲလဲဝဲမး စံၣ်လဲလဲလီၤဝဲမး ကွၢ်တခူၣ်ထူခူၣ်လွဲဘၣ် အံၤစံၣ်လဲလဲလီၤအံၤ တၢ်ဒူၣ်စံၣ်လဲလဲအံၤဝဲ စံၣ်မးစံၣ်လီၤအံၤ တနံၣ်တနံၣ်ဘုသးဟးထီၣ်ဒီဒူၣ်လီၤအဃိန့ၣ် ပယီၤကီၢ်န့ၣ် ပှၤမ့ၢ်နီၢ်ကီၢ်န့ၣ် နမ့ၢ်လဲၤပှ့ၤဝဲဘုသးလၢ ပယီၤဒီးမ့ၢ်ဆှၢထီၣ်ဝဲဘုသးလၢဝ့ၢ်တကူၣ်န့ၣ် ပှၤထုးထီၣ်ဘုသးလၢဝ့ၢ်တကူၣ် လၢတၢ်လီၢ်သ့ၣ်တဖၣ်န့ၣ် မ့ၢ်က့ၤထီၣ်ဆါကဒါဝဲဆူ ဒ်သိးလၢ ဖးအါသ့ၣ်န့ၣ် အပှ့ၤဘၣ်လီၤ. ဘၣ်ဆၣ်သနာ်က့န့ၣ် ပယီၤန့ၣ် သ့ၣ်ညါခီဖျိလၢ တၢ်လီၢ်ဒ်သိးလၢ ပှၤပူထီၣ်လီထီၣ်တၢ်ဟီၣ်ကဝီၤန့ၣ် ပယီၤတဆှၢထီၣ်ဘုသးဘၣ်. ပယီၤန့ၣ်ဘုသးန့ၣ် ဆါကဒါဆူထံဂၤကီၢ်ဂၤ အဃိန့ၣ် ဝဲပှၤအိၣ်လၢ ကၠီမနုၤ ပှၤအိၣ်လၢ တဲလဲၣ်ထံဆၢကီၢ်ဆၢဒီး နဘၣ်ပှ့ၤအီၣ်ကဒါဘုသးလၢယိၤကီၢ်န့ၣ် အဃိအံၤန့ၣ် အဝဲန့ၣ် တၢ်လီၢ်သ့ၣ်တဖၣ်န့ၣ် တနံၣ်တနံၣ်န့ၣ် ဘုဟးထီၣ်ဒီဒူၣ်အံၤ ထံကျိကၢၢ်ခိၣ်တၢ်အံၤ ဘုသးလီၢ်လဲလဲ ပှၤသူၣ်ဘုလီၢ်လဲလဲလီၤအံၤဒီး အဃိန့ၣ် တၢ်လီၢ်တဖၣ်အံၤ တမ့ၢ်လၢ NUG ပၢဝဲနီတခါဘၣ်. ပှၤပူထီၣ်ပလီ ပူထီၣ်လီထီၣ်ပယီၤရဲၣ်န့ၣ် ပၢဝဲနီတတီၤဘၣ်. အိၣ်ဒၣ်ပယီၤန့ၣ်ဝဲ တၢ်လီၢ်ဖးလီၢ်ကွၢ်ကွၢ်ရဲၣ်န့ၣ် ဘုသးဟးထီၣ်တနံၣ်တနံၣ်ဒီဒူၣ်. အဃိန့ၣ် ယသးဝဲပပှ့ၤအီၣ်ဘုသးန့ၣ် ပအိၣ်လၢထံချၢကီၢ်ချၢန့ၣ် ပပှ့ၤအီၣ်ဘုသးန့ၣ် တဘျီတခီၣ်န့ၣ် အကွဲးလီၤဝဲဒၣ်လၢ ယိၤကျိာ်လီၤ. ဘၣ်ဆၣ်န့ၣ် ဘုသးန့ၣ် အါတက့ၢ်အဟဲလၢပယီၤအိၣ်ကီၢ်ဒီဒူၣ်မး ပလဲၤကွၢ်သ့ၣ်ညါပယီၤဘုသးဟဲထီၣ်ဒီဒူၣ်နာ်က့န့ၣ် ပယီၤဃီဒုန့ၣ် အဝဲဘုသးန့ၣ် ဆှၢဝဲဆူယိၤကီၢ်တဆီ ယိၤဟံၣ်ဘျီဒီးယိၤဆါက့ၤတဆီယါန့ၣ် အခီမီန့ၣ် လဲၤယါန့ၣ်လီၤမး. အဝဲန့ၣ်မ့ၢ်ဒၣ်တၢ်တခါလၢပဘၣ်နၢ်ပၢၢ်လၢပှၤဂဲၤထံဂဲၤကီၢ်သ့ၣ်တဖၣ်န့ၣ် ဒီးနမ့ၢ်ကွၢ်သိးလၢတၢ်လီၢ်တၢ်ကျဲခူဝ့ၢ်သ့ၣ်တဖၣ်န့ၣ် ခူဝ့ၢ်တဖၣ်န့ၣ် လီၤဘီလီၤမုၢ် ကွၢ်ဖျါသးလၢ ဝ့ၢ်တကူၣ်ပူၤ ဝ့ၢ်တကူၣ်ဖဲဖဲ မ့ၢ်ဧါ ဝ့ၢ်တကူၣ်ကဘီယူၤပျီ ကဘီယူၤယူၤထီၣ်ဒီနံၤဒီနၤလီၤ. ကဘီယူၤယူၤထီၣ်ဒီနံၤဒီနၤ ပှၤလၢကစၢၢ်ကျိကျါရဲၣ်န့ၣ် ဟံၣ်ပူၤမးတမံၤဘၣ်ဘၣ်. အဃိန့ၣ်ဒီး တၢ်သ့ၣ်တဖၣ်န့ၣ် ဘၣ်ဆိကမိၣ်အံၤမး တၢ်လၢတဘျီဃီ တၢ်ဘၣ်ဒိဘၣ်ထံးန့ၣ် ပှၤအိၣ်လၢခူလၢဝ့ၢ်န့ၣ် ပှၤတဘၣ်စံၣ်ဘၣ်ဟးဘၣ် ပှၤမံပှၤအီၣ် ဘှၢဘှၢလီၤ. အဃိန့ၣ် နဲနအိၣ်လၢကစၢၢ်ကျိကျါန့ၣ် နဘၣ်စံၣ်ဘၣ်ဟး နဘၣ်သံနဘၣ်ပှၢ်ဒီးယုာ်လီၤ. အဃိန့ၣ် ပှၤပယီၤကီၢ်န့ၣ် ကွၢ်ကွၢ်မး တၢ် population န့ၣ် တဲဝဲတၢ်အါဒံးမး ခီမၤမၤလီၤစှၤရုၢ်ရုၢ်လီၤ အထံဖိကီၢ်ဖိန့ၣ် ပယီၤန့ၣ် ခီမီန့ၣ် အဲၣ်ဒိးတဲဒၣ်ပှၤအိၣ်လၢထံဆၢကီၢ်ဆၢရဲၣ်န့ၣ် ထွဲးထီၣ်ဝဲဒၣ်လၢကီၢ်ချၢခဲလၢာ်မး ပှၤလၢအပူထီၣ်လီထီၣ်တၢ်ဒၢန့ၣ် အဲၣ်ဒိးဝဲလၢတၢ်ကစံၣ်ထီၣ်ဝဲလၢကီၢ်ချၢကလၢာ်လီၤ ပယီၤန့ၣ် ခီမီအိၣ်ကဒါလၢပှၤလၢအတပူထီၣ်လီတၢ်ဘၣ်ဒီးအိၣ်က့ၤလၢ ကီၢ်လၢပှၤလၢခီမီန့ၣ် ပှၤလၢအတူၢ်လိာ်ဝဲဒၣ်ပယီၤကီၢ်မး ပတဲဒၣ် ပှၤလၢအတူၢ်လိာ်ပယီၤသ့ၣ်တဖၣ်န့ၣ် အဃိန့ၣ်ဒီး နကွၢ်တၢ်သူၣ်ထီၣ်ဘျီထီၣ် နေပြည်တော် ရဲၣ်လီၤဘီလီၤမုၢ်အံၤဒီး နေပြည်တော် တၢ်သူၣ်ထီၣ်သ့ၣ်တဖၣ်အံၤ အဝဲန့ၣ် အဃိန့ၣ်ဒီး မ့ၢ်တၢ်တခါလၢပဘၣ်သ့ၣ်ညါမး တၢ်လၢနမၤတၢ်န့ၣ် နဘၣ်သ့ၣ်ညါတၢ်အိၣ်သး မ့တမ့ၢ်ဘၣ်န့ၣ် ပှၤလၢအဘၣ်ဒိဆါကတၢၢ်န့ၣ် မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤဖိ ပှၤဖှီၣ်ဖိယာ်ဖိ ပှၤမၤလၢဂီၤအီၣ်လၢဟါဒူဒူန့ၣ်လီၤ. ပှၤလၢအကဲဒိၣ်ကဲထီရၢ ပှၤလၢတၢ်အိၣ်တၢ်ယၢၤရၢန့ၣ် တၢ်တမနုၤမးတဘၣ်ဃးဘၣ်ဒိၣ်နီတမံၤ အဃိန့ၣ် အဒံၣ်အဖိအီၤဒီးတသံဘၣ် ဆွေမျိုးအီၤဒီးတသံဘၣ် အဃိန့ၣ် မ့ၢ်တၢ်တခါလၢပဘၣ်ဆိကမိၣ်မးတၢ်ဝဲန့ၣ် ယတဲဝံၤလံပယီၤန့ၣ် အကမၤလီၤစှၤထံဖိကီၢ်ဖိအကွဲၢ် 10 အဃိန့ၣ် ခဲဒုးတၢ် 5 နံၣ်တီၢ်ပူၤ ယဆိကမိၣ်အကွဲၢ် 10 ဒုးတလီၤစှၤဒံးဘၣ် အကဘၣ်မၤဝဲဒံး မ့ၢ်လီၤဝဲလၢထံဆၢကီၢ်ဆၢဒုး ဟးထီၣ်ဟးထီၣ်ဖးအါလံက့ၤနာ်က့ အတၢ်သံအီၤဒုးသံဖးယဲန့ၣ် ယကွၢ်လၢတၢ်ထိၣ်တၢ်ဒွးန့ၣ် အကွဲၢ် 10 ထီၣ်ဘးဒံးဘၣ်. အဃိန့ၣ် ပယီၤကီၢ်န့ၣ် အကဘၣ်လီၤစှၤဝဲအကွဲၢ် 10 အကွဲၢ် 10 စံးအါန့ၣ် ကဘၣ်မ့ၢ်လၢပှၤလၢအကဲပယီၤကလုာ်ဘၣ်သ့ၣ်တဖၣ်န့ၣ် အတၢ်တီၢ်နီၢ်န့ၣ်မး မ့မ့ၢ်ပှၤလၢအကဲဝဲပယီၤကလုာ်သ့ၣ်တဖၣ်ဒီး တအဲၣ်ဒိးဝဲလၢတၢ်ကလီၤစှၤဘၣ်. မ့မ့ၢ်လၢပှၤလၢအတကဲပယီၤကလုာ်သ့ၣ်တဖၣ်န့ၣ် အဲၣ်ဒိးလၢပယီၤအကစၢ်လီၤစှၤ အဃိန့ၣ်ဒီး အဝဲ တၢ်သူၣ်ထီၣ်ဘှီထီၣ်သ့ၣ်တဖၣ် ခူပူၤဝ့ၢ်ပူၤသ့ၣ်တဖၣ်အံၤ နေပြည်တော် ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤ နကွၢ်ဃံလၤကမး အဃိန့ၣ်ဒီး နေပြည်တော် မ့ၢ်ဧါ နေပြည်တော် ဘၣ်ယၤမူ အဝဲအံၤန့ၣ် မ့ၢ်တၢ်တခါလၢပဘၣ်သ့ၣ်ညါတၢ်အိၣ်သးလၢ ကီၢ်ပယီၤတၢ်အိၣ်သးမး ပှၤလၢအဟးလူၤတဲတၢ်လၢတၢ်ဘျုးဒိၣ်တၢ်ဖှိၣ်ဒိၣ်ဒိၣ်န့ၣ် အကြၢးဆိကမိၣ်အံၤမးဘျီဃီ ခီမီန့ၣ် နေပြည်တော် နေပြည်တော်န့ၣ် ဖးဒိၣ်ဖးထီ အဝဲဒၣ် တၢ်လီၢ်တၢ်ကျဲသုးအိၣ်ခိးဝဲဝးဝး ဒီးနမ့ၢ်လဲၤလၢဝ့ၢ်တကူၣ်ဒီး ဝ့ၢ်တကူၣ်န့ၣ်န့ၣ် ကနၤဝ့ၢ်တကူၣ်န့ၣ် လ့ၣ်မုၢ်မီတကါဟဲကိးနံၤဒဲး လဲၤဝ့ၢ်တကူၣ်လၢန့ၣ် ဝ့ၢ်တကူၣ်လၢတၢ်သူၣ်ထီၣ်ဘှီထီၣ် အိၣ်ဝဲညါဒီဒူၣ်ဒီထၢလီၤဘီလီၤမုၢ် ဟံၣ်တၢၤဃီတၢၤ ပှၤလၢဟံၣ်တၢၤဃီတၢၤကဲး တဖျါ မၤလၢကွဲးတဖျါထီၣ်လီၤ လဲၤကွၢ်လၢအိၣ်ဒၣ်တံၤ နကွၢ်လၢတၢ်သူၣ်ထီၣ်လၢ အအံၤဝဲခူပှၤဝ့ၢ်န့ၣ် သုကွၢ်တထံၣ်အီၤအံၤ တလၢာ်မဲာ်ကွၢ်အံၤဝ့ၢ်တကူၣ်အံၤ နအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးန့ၣ် နကအီၣ်ဘၣ်တနံၤဂီၢ်တနံၤဂီၢ်မး နၤတချုးဒ်န့ၣ် မၤဒီးကွၢ်ဃီဘၣ်နီတမံၤဘၣ်လဲၣ် မ့ၢ်အဲၣ်ဒိးလၢပှၤကလုာ်ဘၣ်ဖှီၣ်ဘၣ်နၤန့ၣ် မၤဒုးလီၤပှီပယီၤသုးတံၢ်တံၢ်န့ၣ် ကလဲၤဆီတလဲအီၤပယီၤတထံၣ်တဘျီကသးတဲစးကိၣ်သ့ၣ်ဂၤန့ၣ် အပယီၤကီၢ်အံၤန့ၣ်ကွၢ် ဝဲလၢခူလၢဝ့ၢ်န့ၣ် အိၣ်ဘၣ်အ့စ့စ့ အီၣ်ဘၣ်အ့စ့စ့ တၢ်ကိၢ်တအိၣ်တၢ်ဂီၤတအိၣ် ဝဲပှၤကညီန့ၣ် အိၣ်လၢကစၢၢ်ကျါကလိကျါလံန့ၣ် တၢ်မၤနးမၤဖှီၣ်ဒံး ပမ့ၢ်ကွၢ်ဂ့ၤပှၤကညီကလုာ်အံၤ တမ့ၢ်လၢအဒုၣ်ဒါမၤလၢကဝၤ ကစၢ်ကလုာ်ကဒဲကဒဲမၤနးမၤဖှီၣ်လိာ်သးန့ၣ် ပာ်ယံာ်လီၤမး အံၤဝ့ၢ်တကူၣ်အံၤတၢ်အိၣ်သးလဲၤကွၢ်အံၤလီၤဘီလီၤမုၢ်အိၣ်ဒီးခူအိၣ်ဒီးဝ့ၢ် လံမုၢ်အိၣ်ဒီးကါကံဒီနံၤဒီနၤ တၢ်ဝဲန့ၣ် နဘၣ်ဆိကမိၣ်ယံာ်မး ပှၤကညီဖိ သုကဒုးတၢ်ဂီၢ်န့ၣ် သုကြၢးဆိကမိၣ်တၢ်တဘျုးကထြၢညါမး ခီမီန့ၣ် တၢ်လၢဟီၣ်ခိၣ်ချၢန့ၣ် တမ့ၢ်တၢ်လၢတၢ်သံတၢ်ပှၢ်န့ၣ် ပှၤတဂၤန့ၣ် အသံဝံၤလီၤ တဟဲက့ၤလၢၤဘၣ်လီၤမးလီၤ. အဃိန့ၣ် ဟးဆိကမိၣ်တၢ် imagination လၢတၢ်ဘျုးဒိၣ်ပှိၢ်တအိၣ်ဘၣ်. အံၤနကွၢ်ခူဝ့ၢ်အိၣ်ဒီးမတၤဒုမတၤဒု နကွၢ်လီၤဝဲ ဟံၣ်တၢၤဃီတၢၤလဲၣ်လဲၣ်အံၤ အိၣ်ဒီးတၢ်သူၣ်ထီၣ်လၢပတီၢ်ထီသ့ၣ်တဖၣ် မၤပ့ၢ်ဝဲလဲၣ် နအိၣ်လၢကျါ နအိၣ်လၢကျါ ယကွၢ်လၢဟံၣ်တၢၤဃီတၢၤလဲၣ် ယကွၢ်အံၤ အံၤ NUG န့ၣ် ဟံၣ်တၢၤဃီတၢၤအိၣ်ဖျဲၣ်ဖျဲၣ် NUG ဟံၣ်တၢၤဃီတၢၤတအိၣ်ဘၣ်တဲသ့ ပှၤလၢပူထီၣ်လီထီၣ်ပယီၤန့ၣ် ဟံၣ်တၢၤဃီတၢၤမ့ၢ်အိၣ်တဆံးဝးတဒူၣ်လီၤ. ဝးန့ၣ်ဒီးတၢ်အိၣ်န့ၣ် ဝးန့ၣ်မၤဘူးဒီး ဝးဟံၣ်တၢၤဃီတၢၤ ကဲပှၤကညီကျါ မ့ၢ်တဲတၢ်ကတိၤလၢ ပှၤကညီဒီး အလၢ အကဒုးလီၤပှီၢ်ပယီၤသုးန့ၣ် ကလဲၤဆီတလဲပယီၤတၢ်ဘျၢသဲစးခိၣ်သ့ၣ်ဒူၣ်န့ၣ် အအိၣ်လူၢ်မဲာ်ဆီးပူၤ အိၣ်လၢမုၢ်ယုၢ်ပူၤ မ့ၢ်တဲလဲၣ် အဝဲဒၣ် BGF န့ၣ် အဟံၣ်တၢၤဃီတၢၤအိၣ်ဒံးတက့ၢ်တခီဒံး ကိညါဒိၣ်ဆံး BGF တဒူၣ်လီၤ ကဲပကလဲၤကွၢ်လၢ BGF တၢ်လီၢ်န့ၣ် အဃိန့ၣ် ပှၤကညီဖိန့ၣ် နကဒုးပယီၤန့ၣ် တဘျီဃီန့ၣ် လူၤတဲတၢ်လၢတၢ်ဘျုးဒိၣ်ပှိၢ်တအိၣ် အိၣ်ဒၣ်မၤသံဂီၤပှၤကလုာ် အီၣ်ဘၣ်ဝဲတဘျီဂီၢ်ဝံၤလီၤဒီး အကစၢ်မ့ၢ်သံလီၤဒီးဝံၤ ဒွးဝဲဒၣ် ယကစၢ်စိၤမ့ၢ်ပူၤလီၤဒီးဝံၤလီၤအံၤ မ့ၢ်တဲလၢ ရွှေကုက္ကိုန့ၣ် ပှၤကညီဒုးတၢ်နံၣ် 70 ဘျဲၣ်န့ၣ် တၢ်ကဲဘျုးကဲဖှိၣ်ဝဲဒၣ် ရွှေကုက္ကို တကွဲးလီၤမး ပှၤလၢ ရွှေကုက္ကို လံ အစှၤကတၢၢ် ရွှေကုက္ကို န့ၣ် ဟံၣ်တၢၤဃီတၢၤအိၣ်ဒံးတကဲးတမှဲၤအံၤ ရွှေကုက္ကို ဝဲ တၢ်သူၣ်ထီၣ်ဘှီထီၣ် အဝဲ ရွှေကုက္ကို မ့ၢ် ပှၤလၢတီခိၣ်ရိၣ်မဲဒုးတၢ် 20, 60, 70 န့ၣ် ဟံၣ်တၢၤဃီတၢၤတဖျၢၣ်မးတအိၣ်ဘၣ် လၢကပၢဘၣ်ဝဲဒၣ်န့ၣ် မ့ၢ်မးန့ၣ် ဒူရံၣ်ကလး ဟူထီၣ်ဟူထီၣ်ကမၤသံတၢ်လဲၤလၢမၤဘူးဒီး မ့ၢ်တၢ်ဂ့ၤဘၣ်. အအံၤဝဲ ရွှေကုက္ကို အံၤတၢ်အိၣ်သးအံၤ အဝဲပှၤကတ့ထီၣ်ဝဲခါဆူညါတဝံၤဒံးဘၣ် ရွှေကုက္ကို န့ၣ် တၢ်ရဲၣ်တၢ်ကျဲၤန့ၣ် ဟဲဒံးဒၣ်တၢ်လီၤ. ဟံၣ်တၢၤဃီတၢၤ အဝဲန့ၣ် ရွှေကုက္ကို တၢ်လီၢ်န့ၣ် ပှၤလၢတၢ်လၢပယီၤမၤဟးဂီၤဝဲလၢအပူၤကွံာ်အီၤ မၤအီၣ် casino လီၤန့ၣ်မး ဟးဂီၤလီၤမး တၢ်သူၣ်ထီၣ်လၢတၢ်တမၤဟးဂီၤဘၣ် အိၣ်ဒီဒူၣ်မး လၢတဘၣ်ဃးဒီး casino ဘၣ်. အဃိန့ၣ်ဒီး နဒုးပယီၤန့ၣ် နကဘၣ်နၢ်ပၢၢ်တၢ်အိၣ်သးမး နကဘၣ်ဝံၢ်ဆၢထၢၣ်သးကဘၣ်န့ၢ် ပယီၤန့ၣ် နလီၢ်မ့ၢ်အိၣ်လၢနဘၣ်ပတုာ်တၢ်ခး နဘၣ်ပတုာ်တၢ်ခးလီၤ. နမ့ၢ်လီၢ်မ့ၢ်အိၣ်လၢ နကခးပယီၤန့ၣ် နကဘၣ်ဆိကမိၣ်န့ၣ်တၢ်အိၣ်သးမး နကလဲၤပှ့ၤဟုၣ်ကျိချံလၢသုမွဲကျိကၢၢ်ခိၣ် နခးပယီၤန့ၣ် နကအိၣ်လၢမုၢ်ယုၢ်ပူၤ မဲၢ်ဆီပူၤ နကခးပယီၤန့ၣ် တၢ်ဝဲန့ၣ်ကဲထီၣ်သးတသ့ဘၣ် တၢ်ဒ်န့ၣ်. ဒ်သိး BGF မၤဝဲခဲခဲအံၤန့ၣ် တစိဘၣ်အံၤ သူၣ်ထီၣ်ဝံၤ အကၢ်ကတၢၢ် သူၣ်ထီၣ်န့ၢ်ယဲဝ့ၢ်ဖိတဲနဲတဖျၢၣ်မးနီၤ မၤသကိးဝဲဒီးတရူးတရးဖဲန့ၣ် အခီမီမ့ၢ်တန့ၢ်တၢ်ဒိၣ်ဒီးထီန့ၣ် ဝ့ၢ်တဲနဲဖိတဖျၢၣ်ညါန့ၣ် ပှၤကညီတၢ်ပၢၢ်ဆၢနံၣ်ပှဲၤအံၤန့ၣ် ပှၤလၢတီခိၣ်ရိၣ်မဲကိးလီၤသးလၢထံကစၢ်ကီၢ်ကစၢ်လၢကလဲၤဆီတလဲပယီၤကီၢ်ဒီဘ့ၣ်ဒူၣ်န့ၣ် အဝ့ၢ်ဖိတဲနဲတဖျၢၣ်မး သူၣ်ထီၣ်ဝဲတန့ၢ်ဘၣ်. တၢ်သူၣ်ထီၣ်ဘှီထီၣ်ဒီးတ့ထီၣ်သးသီလီၤအံၤ တဝံၤဒံးဘၣ်အံၤ ရွှေကုက္ကိုအံၤ ဂ့ၤလီၤ BGF န့ၣ် ယဟ့ၣ်ဂံၢ်ဘါထီဘိလီၤ BGF KNA KNLA DKBA ယဟ့ၣ်ဂံၢ်ဘါသုထီဘိလီၤ. ပှၤကညီအိၣ်န့ၣ် မ့မ့ၢ်လၢ နကဖီၣ်ထီၣ်ကျိန့ၣ် နခးပယီၤတမျိုးလီၤန့ၣ် ကၢၢ်လီၤနကီၢ်သၣ် ခီမီန့ၣ် ဒုၣ်ဒါန့ၣ် သ့ၣ်ညါနီၤ ဒုၣ်ဒါနာ်က့ နကဘၣ်ဒီသး နကဘၣ်ဝံၢ်ဆၢထၢၣ်သး နကဘၣ်ကွၢ်နတၢ်အိၣ်သးယမ့ၢ်ဧါ အဝဲန့ၣ်မ့ၢ်ဒၣ် DKBA အဃိန့ၣ် ဝဲဒၣ်လၢကီၢ်ရ့ၣ် မ့မ့ၢ်လၢဖၣ်ကီၢ်ရ့ၣ်သုးက့နွံန့ၣ်ဒုး ခီဖျိလၢပှၤအိၣ်ဖုအါယဲန့ၣ်ဟီဒုးဒီး ကိညၣ်တစဲး မ့မ့ၢ်လၢကီၢ်ရ့ၣ်တနီၤနီၤလၢ အိၣ်ဒၣ်ထဲ KNLA ဒီးပယီၤဒူၣ်န့ၣ်ဒုး နးစဲး မ့ၢ်လဲၣ် ဟံၣ်ဖိဃီဖိဒူဖိတဝီဖိ ဘၣ်တူၢ်ဘၣ်ခီၣ်ဒၣ်အါစဲးပှၤဒူၣ်န့ၣ် အဃိန့ၣ်ဒီး အဝဲအံၤ မီထိၣ်တလ့ ကိးလၢမဲထီၣ်တလ့အီၤမး မီထိၣ်တလ့န့ၣ် ကဲထီၣ်ဝ့ၢ်ဖးဒိၣ်လံယဲ လၢတၢ်တီရၤမတံဝ့ၢ်ပူၤဆွံမးဝဲ ရၤမတံဝ့ၢ်ပူၤဆံကျဲဖးဒိၣ်တဘိ အ့ရှါဟးဝ့ဝ့ အဃိန့ၣ်ဒီး ဘၣ်နီတမံၤဘၣ် ပှၤလၢကဲ DKBA PC BGF န့ၣ် မၤအါထီၣ်သုးမုၢ်သံၣ်ဘိကွ့ၢ်ကွ့ၢ်အီၤ ဘၣ်နီတမံၤဘၣ်. ဘၣ်ကွၢ်လိယၤသိး Kurdish န့ၣ် Kurdish န့ၣ် ဒုးဒီး Iraqi ဒုးတဝးဝးဝးလီၤ. ပှၤတိစၢၤမၤစၢၤဒိၣ်နီၢ်ဂၤန့ၣ် မၤဝဲဒၣ်သူၣ်ထီၣ် ခူဝ့ၢ် မၤဝဲဒၣ်သ့မး ခီမီန့ၣ် တၢ်ဆၢလၢထံသဘျ့ကီၢ်သဘျ့လီၤ. တၢ်လၢထံသဘျ့ကီၢ်သဘျ့န့ၣ် နီၢ်ကီၢ်အလီၢ်တအိၣ်လၢနကဘၣ်မၤသံမၤဝီလိာ်သး ဒိၣ်ဒိၣ်မုၢ်မုၢ်ဘၣ် ခီမီန့ၣ် နဘၣ်ကွၢ်လၢတၢ်အိၣ်သးဖီခိၣ်မး ခဲခဲအီၤဒုး ပှၤလၢအမၤသံမၤဝီလိာ်သးရၢၢ် တမ့ၢ်လၢတၢ်မၤန့ၢ်ထံမၤန့ၢ်ကီၢ်တမံၤ အိၣ်ဒၣ်တၢ်ဂုာ်လိာ်သးတၢ်စိတၢ်ကမီၤအဃိန့ၣ် နဘၣ်သးကဲခိၣ် ယၤဘၣ်သးကဲခိၣ်မး. အဃိန့ၣ်ဒီး အဝဲနကွၢ်လၢဟီၣ်ခိၣ်ဂီၤန့ၣ်အဃိန့ၣ် ပယီၤန့ၣ် ယဆိကမိၣ်ပယီၤန့ၣ် အမ့ၢ်ဒုးပှၤကညီလၢအမ့ၢ်မၤဝဲဒၣ်လၢအခုၣ်န့ၣ် အတၢ်ဝံၤကဝံၤဖးယံာ်လံမး. တၢ်မၤဒီးတမၤဝဲလၢအခုၣ်ယဲၢ်ဘၣ်. မ့ၢ်မၤလၢအခုၣ်န့ၣ် ခီမီပယီၤန့ၣ် မ့ၢ်ဆှၢထီၣ်ဝဲဒၣ်ပယီၤမုၣ်ဖိလၢဒိၣ်တၢ်ဂ့ၤဂ့ၤလၢသုးက့ယဲၢ်န့ၣ် နီၢ်အဂၤတကထိ, ပယီၤခွါခွါ ပယီၤခွါလၢဒိၣ်တၢ်ဂ့ၤဂ့ၤလၢသုးက့ယဲၢ်န့ၣ် နီၢ်အဂၤတကထိ မ့ၢ်ဧါ. ကီၢ်ရ့ၣ်တဘ့ၣ်န့ၣ် သုးက့တဘ့ၣ်န့ၣ် ဆှၢထီၣ် 2000 2000 ပြၣ်န့ၣ် ကလၢာ်ဒၣ်တၢ်တကလးခံကလးလီၤမး. ခီမီပှၤအိၣ်လၢခူလၢဝ့ၢ်န့ၣ်ဒီဒူၣ်ဝဲ မ့ၢ်ဧါ. ခီမီန့ၣ် ကလီၤဝါတဲ one mission one target န့ၣ် မၤယဲန့ၣ်န့ၣ် ခီမီန့ၣ် ပယီၤမုၣ်လၢထီၣ်လၢပှၤကညီတၢ်လီၢ်ကိးဂၤဒဲးန့ၣ် ကဘၣ်န့ၢ်ဝါဒီးပှၤကညီ မ့ၢ်ဧါ. ပယီၤခွါလၢန့ၢ်ထီၣ်လၢပှၤကညီတၢ်လီၢ်ကိးတီၤဒဲးန့ၣ် ကဘၣ်န့ၢ်မါဒီးပှၤကညီလီၤ. ခီမီ one mission one target မ့ၢ်မၤဝဲယဲန့ၣ်န့ၣ် အကဲထီၣ်သး ယဆိကမိၣ်န့ၣ် ကညီဒီးလၢခံလီၤန့ၣ် တၢ်သံတၢ်ပှၢ်န့ၣ် ကစှၤမး ပယီၤမ့ၢ်မၤယဲန့ၣ် ပှၤကညီဒူတဝီ ပှၤကညီကစၢၢ်ကလိကျါအိၣ်လၢထံဆၢကီၢ်ဆၢရၢၢ်န့ၣ် ဆှၢထီၣ်ပယီၤမုၣ်ပယီၤခွါန့ၣ် ဃုန့ၢ်လၢဒိၣ်တၢ်ဂ့ၤဂ့ၤဖိ ခီမီန့ၣ် ဟဲဆှၢထီၣ် ဒီးကီၢ်ရ့ၣ်တဘ့ၣ်န့ၣ် အမုၣ် 1000 ခွါ 1000 ကီၢ်ရ့ၣ်တဘ့ၣ်ဒီးအမုၣ် 1000 ခွါ 1000 န့ၣ် ခီမီန့ၣ် ယဆိကမိၣ်ဆူညါဒီးနံၣ် 10 20 ဒီးကဘၣ်ဂီၢ်ဒီးမး မ့ၢ်မၤယဲန့ၣ် ခီမီန့ၣ် လီၤကလဲၤဒ်လဲၣ်ဖိလီၤရၢၢ်န့ၣ် အတၢ်ဆိကမိၣ်န့ၣ် ကဆီတလဲယလီၤမး. ခီမီန့ၣ် ပယီၤန့ၣ် ဒီးပှၤကညီမ့ၢ် အဝဲမ့ၢ်မၤဝဲယကါအံၤန့ၣ် ဘၣ်လီၤ ယကဘၣ်ကဲပယီၤ advisor, ယကလဲၤကဲပယီၤပဒိၣ် advisor, ယကလဲၤဟ့ၣ်ကူၣ်ဟ့ၣ်ဖးပယီၤပဒိၣ်မး, ယကဘၣ်ဆဲးကျိးသးဒီးဖုမၤယံမး. ခီမီန့ၣ် ကွၢ်တဘျီခီလၢယကွၢ်လၢပှၤဒုးတၢ်ရဲၣ်အိၣ်ဒၣ် ပှၤမၤအီၣ်က့ၤတၢ်ပၢၢ်ဆၢ, ပှၤမၤသံမၤဝီက့ၤ ပှၤကစၢၢ်ကလိကျါလၢအဘျုးဒိၣ်ဖိတအိၣ်ဘၣ်. ခီမီဒီး နမ့ၢ်တဒုးထံဒုးကီၢ်ဘၣ်န့ၣ် နအိၣ်ယသးဒီးပှၤအိၣ်ဝဲပှၤပသံၣ်ပသံၣ် ပှၤကညီလၢပသံၣ်ဒီဒူၣ်အံၤဒီး ခဲခဲအံၤန့ၣ် အိၣ်အီၣ်ဝဲအ့စ့စ့ယါန့ၣ်ဒီး ယကနၣ်ပယီၤတမၤသံမၤဆါယဘၣ်မး. အဃိန့ၣ်ဒီး ယမ့ၢ်ကဲထီၣ်ဝဲဒၣ် ကီၢ်ပယီၤ ပဒိၣ်အပှၤဟ့ၣ်ကူၣ်ဟ့ၣ်ဖးတၢ်ဒုးဒီး သုတဘၣ် အဝဲဒၣ်လီၤကမၢကမၣ်တဂ့ၤမး အဃိလဲၣ် ကျဲန့ၣ် တၢ်လီၢ်ခိၣ်ချၢ တၢ်အိၣ်ခံမျိုးလီၤ တၢ်တအိၣ်သၢမျိုးဘၣ်မး ခီမီ နကမၤတံၤမၤသကိး နကကဲအိၣ်တဒိၣ်ဃီဒီး လၢတၢ် ဆီလီၤသူၣ်ဆီလီၤသး မ့တမ့ၢ်နကမၤကီၢ်လီၤဆီလီၤကျဲခံဘိလီၤမး. ယမ့ၢ်ကဲထီၣ်ပယီၤပှၤဟ့ၣ်ကူၣ်ဖးဒၣ်ဒီး ယကမၤဒၣ် one mission one target န့ၣ်လီၤ. တဲပာ်သုဝံၤလီၤ. အဃိန့ၣ် သုးက့တဘ့ၣ် သုးကီၢ်ရ့ၣ်တဘ့ၣ်တဘ့ၣ်န့ၣ် ယကဆှၢန့ၢ်သုပယီၤမုၣ်အဂၤတကထိ ပယီၤခွါအဂၤတကထိ. ခီမီန့ၣ် 5 နံၣ်န့ၣ် ယဆှၢထီၣ်တဘျီ 5 နံၣ်ဆှၢထီၣ်တဘျီဒီး ယဆိကမိၣ် အနံၣ် 20, အနံၣ် 20, ခီမီ 5 နံၣ်န့ၣ် ဆှၢထီၣ်တဘျီ 5 နံၣ်ဆှၢထီၣ်တဘျီ, အနံၣ် 10, နံၣ် 20, အနံၣ် 10, ဆိကမိၣ်ယမ့ၢ်မၤနီၤ ဆှၢထီၣ် 5 နံၣ်တဘျီ 5 နံၣ် မ့ၢ်ဆှၢထီၣ်လွံၢ်ဘျီဒီး ဆိကမိၣ်ကဖးခဲလီၤမး ထံဆၢကီၢ်ဆၢရဲၣ်န့ၣ်, ခီမီဆှၢထီၣ်ပယီၤမုၣ်ဂၤတကထိ ပယီၤခွါဂၤတကထိ one mission one target, ဘၣ်န့ၢ်လိာ်သးဒီးပှၤကညီ ပှၤကညီန့ၣ် ဟ့ၣ်ဒီးသုမ့ၢ်န့ၢ်လိာ်သးပှၤကညီခွါန့ၣ် ပှၤကညီန့ၣ် မ့မ့ၢ်ခွါန့ၣ်ကဲလီၤ ဖိသၣ်ခွါဖုပှၢ်တလိၣ်ခဲဘၣ်. မ့ၢ်န့ၢ်ဒီးပှၤကညီမုၣ်န့ၣ်လိၣ်ဘၣ် ပှၤကညီန့ၣ် အပိာ်မုၣ်န့ၣ် မုၣ်နီၢ်မုၣ်ပှၢ်တလိၣ်ခဲဘၣ်. ခီမီ one mission one target လီၤ သုတၢ်မၤအိၣ်လၢသုကဘၣ်လဲၤန့ၢ်ဒီးပယီၤမုၣ်ပယီၤခွါလီၤ ပှၤကညီမုၣ်ပှၤကညီခွါလီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲပၠးသုမးနီၤ. ခဲတနံၤညါဒီးကတဲသုပှဲၤလီၤ one mission one target န့ၣ်သ့ၣ်ညါ, သုမ့ၢ်လီၢ်ကီၢ်သုထံသုကီၢ်ဒီး မၤလၢထံလၢသဘျ့ကီၢ်သဘျ့န့ၣ်, သုမ့ၢ်မၤလၢကီၢ်ပယီၤတၢ်အိၣ်ဖှိၣ်အဃိဒီး ယကမၤန့ၢ်သုလၢ one mission one target လီၤ. OK အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပဒါအဒိန့ၣ်ဒၣ်ဖိ, တၢ်နတဲဒၣ်အါဘျီလီၤ နဘၣ်တဲအါမံၤလီၤမး, ဒ်သိးအဝဲဒၣ်ပှၤကနၣ်အီၤဒီး ပှၤကကနၣ်ဝဲဒၣ်လၢ အဝဲဒၣ် ကဘၣ်ဝဲနၢ်ကုထံထံ တဘၣ်ဝဲနၢ်ကုဘၣ်ထံထံမး. တနံၤညါဒုးတမ့ၢ်န့ၣ်တၢ်လီၤတိၢ်လီၤဆီဘၣ် အိၣ်ဒၣ်လၢတဲပၠးသုဒၣ်ယါအံၤလီၤမးနီၤ. ခဲ တဘျီကဒီးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ အဒိန့ၣ်ဒၣ်ဝဲကိးဂၤဒဲး.